ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤ ယဟဲထံၣ်လိာ်သးဒီးပသရၣ်ဒိၣ်လွဲဖီ, အဃိသတးဒီးန့ၣ် ယဆိကမိၣ်သးမ့မ့ၢ်အဝဲဒုး ကဲထီၣ်ဝဲဒၣ်ပှၤမံၤဟူပှၤသးဖျါ, ကဲထီၣ်ဝဲဒၣ်ပှၤတဂၤ, ကဲထီၣ်ဝဲဒၣ်တၢ်ပနီၣ်တခါ လၢပပှၤကလုာ်သ့ၣ်တဖၣ်အဂီၢ်လံခဲခါအံၤန့ၣ်, ပမ့ၢ်ထံၣ်ဘၣ်တၢ်ဂုာ်ကျဲးစၢး တၢ်ဆီၣ်တံၢ်မၤနၢၤ မ့ၢ်ကဲထီၣ်အသးဖဲလဲၣ်တဘျီလဲၣ်မ့ၢ်ဂ့ၤန့ၣ် ပထံၣ်ဘၣ်လၢပသရၣ်ဒိၣ်လွဲဖီ ဖျါထီၣ်လၢတၢ်ကစီၣ်ပူၤထီဘိ, လီၤဆီဒၣ်တၢ်တနံၤအံၤ ယၤဒၣ်ဝဲဟဲထံၣ်လိာ်ပသး, ယဲဒၣ်ဖဲမုၢ်ဂီၤန့ၣ် ယဟဲတချုးဘၣ်, လၢပှၤလဲၤဆှၢထီၣ်ဝဲဒၣ်လံာ်လၢကီၢ်အမဲရကၤအမီၤသီရူ အဃိသတးဒီး ယဆိကမိၣ်သးလၢ အဝဲဒၣ်ယကဘၣ်သံကွၢ်သံဒိးအီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤ လၢအဝဲလဲၤဆှၢထီၣ်ဝဲဒၣ်လံာ်လဲၢ်သ့ၣ်တဖၣ်, မ့ၢ်တၢ်ဂ့ၢ်တၢ်ကျိၤမတၤဒ်လဲၣ်, မ့ၢ်အမၤက့ၤသးဒ်လဲၣ်, အဃိသတးဒီးခဲခါအံၤ ယကဆိကမိၣ်သးလၢယကဘၣ်သံကွၢ်အဝဲဒၣ်န့ၣ်လီၤနီၤ သရၣ်နီၤ. ဒ်သိးဒီးပတၢ်လုၢ်တၢ်လၢ်နီၤ ပှၤကညီလၢကီၢ်ကၠီၣ်တဲၣ်အသိး ကဲသရၣ်န့ၣ် တဲပျးကွၢ်ပှၤတစဲးဖိ, ဖဲမုၢ်ဂီၤ အိၣ်ဒီးတၢ်ရဲၣ်တၢ်ကျဲၤ KTG ပပှၤကညီလၢကီၢ်ကၠီၣ်တဲၣ် အိၣ်ဒီးတၢ်ရဲၣ်တၢ်ကျဲၤလၢပလဲၤဆှၢထီၣ်ဝဲဒၣ်လံာ်လဲၢ်သ့ၣ်တဖၣ်လၢအမဲရကၤအမီၤသီရူ အဃိသတးဒီး ဟ့ၣ်နၤတၢ်ဆၢကတီၢ်လၢနကတဲပျးပှၤတစဲးဖိ ယဲဒၣ်ယဟဲတချုးဘၣ်နီၤ. สวัสดีครับ နံၤလၢအဂ့ၤ, နၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ, ဒီပုၢ်ဒီဝဲၢ်ဖိလၢခံဒီဘ့ၣ်နီၤ, ဆိၣ်ချ့ဒီး မ်ကစၢ်ယွၤကဆိၣ်ဂ့ၤအက့ၤ ယပုၢ်ယဝဲၢ် ယပှၤကလုာ်လၢကန့ၢ်က့ၤတၢ်သဘျ့, ကအိၣ်ဒီးတၢ်မံမီၢ်, ဒီးပဆၢထၢၣ်တ့ၢ်စိာ်တုၤစိာ်ဒီးပှၤဂုၤပှၤဂၤချ့ချ့, ဒီးယစံးဘျုးအကၠၢ်ဒိၣ်လၢ ဟ့ၣ်တၢ်ဆၢကတီၢ်လၢစံးကွၢ်ဝဲယၤမး, သးခုတဲတဲလီၤနီၤ. ယဆိကမိၣ်လၢယဘၣ်စံးဘျုးဆိနီၤ, တၢ်ဒီးယစံးဘျုးဆိလၢ KTG န့ၣ်, ထံၣ်ဘၣ်စ့ၢ်ကီးနီၢ်မုၢ်နီၢ်လၢပှၤမၤအၢမၤသီပတၢ်လီၤဂာ်ထွံၣ်လီၤဂာ်ထိးဒီး အန့ၣ်ကွၢ်သ့ဘၣ်, မ့ၢ်ကွၢ်န့ၣ် စးလီၤကထံၣ် ဘၣ်သးဖီၣ်ရၣ်, နလဲၤမၤပှၤကီၤလၤမုၢ်ယဲန့ၣ်တဂၤ, အမဲရကၤအိၣ်ဃုာ်ဒိးသ့ဧါ, နလဲၤမၤပှၤကၠီၣ်တဲၣ်မုၢ်ယဲန့ၣ်တဂၤ, ပှၤကၠီၣ်တဲၣ်အိၣ်သ့ဧါ, အအံၤပှၤကညီရၤလီၤသးအကွဲၢ် 10 ဘျဲၣ်, နလဲၤမၤနီၢ်မုၢ်နီၢ်ယဲန့ၣ်ဒၣ် မီၢ်မီၢ်ပယီၤန့ၣ် ဘီၣ်လီၤအမၤဖျီၣ်ခံခါ, ဒုးဖျီၣ်ထီၣ်ပှၤကညီဖိခွါဖိလၢဃံဒီဘ့ၣ်ကိးဂၤဒဲး, နမဲာ်န့ၣ်ကျးဒီးပယီၤအဖျီၣ်ခံခါကိးဂၤယဲ, ကးတလၢ KTG ပှၤပၢၤလီၢ်ဆ့ၣ်နီၤခိၣ်န့ၣ် အမဲာ်န့ၣ်ကျးဒီးပယီၤအမၤဖျီၣ်ခံခါယဲ, အိၣ်ဃိဒိးတသ့လၢၤဘၣ်တၢ်အံၤနီၤ, ယဆိကမိၣ်လၢပှၤမၤပှၤကၢ်အံၤန့ၣ်ဒီး ပဝဲဒၣ်ဒီး KTG ပတဲလီၤသးလၢ မ့ၢ်ဒ်အံၤခီန့ၣ်ဒုး ပဘၣ်လဲၤတီၣ်လၢပှၤခိၣ်ပှၤနၢ်လီၤနီၤ, လၢတၢ်န့ၣ်အဃိတၢ်တမံၤဒီး ပဘၣ်သး လဲၤတီၣ်ထီၣ်လၢအမဲရကၤရူ ဒီးဒုးပယီၤရူ ဒီးဒုးပကဒုးသ့ၣ်ညါက့ၤပှၤခိၣ်ကျၢၢ်ဃံဒီဘ့ၣ်, ထံဒိၣ်ကီၢ်လဲၢ်လၢ ပယီၤန့ၣ် မၤအၢမၤသီပှၤကၢ်အံၤ, ယကၢ်ဒီးပှၤန့ၣ် ဘၣ်ထံးယသးတဲတဲလီၤတၢ်န့ၣ်, အိၣ်ဒီးလဲၤအမၤ NCA န့ၣ်ဒီး ပဆိကမိၣ်ဒီး ပတုာ်တၢ်ခးန့ၣ်ဂ့ၤမး, အအံၤပတုာ်တၢ်ခးဒီး စၢၤထီၣ်ပှၤသုးဖိတထၢ, ပတုာ်တၢ်ခးဒီး စၢၤထီၣ်အစ့က့ၣ်သ့နၢ်တထၢ, အအံၤန့ၣ်မး ပှၤကညီကျါဒီး ကဲပတၢ်ဆိကမိၣ်က့ၤတၢ်န့ၣ်, ခံမံၤတမံၤဒီး လဲၤဆီထီၣ်ဒီး ဟီခရၣ်အရူၢ်အစုလီၢ်ဒီးလၢပှၤကညီကီၢ်ပူၤ တကးဒၣ်ဒီးအိၣ်သူၣ်အိၣ်သးဒ်လီၤ, ပယီၤသုးခံဂၤလဲၤလီၤလၢပှၤကညီဟံၣ်ကျါဝဲဒီး ဟ့ၣ်ယၤနထၢၣ်န့ၣ်တဲဒၣ်, နီၢ်မုၢ်နီၢ်တဲယထၢၣ်န့ၣ် ကန့ၢ်သးအိၣ်ပူၤ ယဟ့ၣ်နၤတသ့ဘၣ်, နကမၤလီၤဆီမံၤခွါ, နကမၤထၢၣ်လီၤဆီဖျၢၣ် တဲလီၤဆီဘိခွါ, အဝဲတၢ်ဒဲးလီၤသးနၤ ပှၤတၢ်တဲယၤနထံၣ်ယၤအီၤ, ယၤပယီၤသုး, တမ့ၢ်ခါယံၤသုးဘၣ် ပှၤကညီသုးဘၣ်တဲဒၣ်, ထုးဒီးအသ့နၢ်န့ၣ်ခးဝဲဒၣ်ထံဃီ, ခးဒီးဒၣ်ထံဒီးဘၣ်ဒီးဘျုးထံနဲ, လၢပဝဲဒၣ်ကၠီၣ်တဲၣ်ကီၢ်ပတဲ ပမၤဂၤဖးတသ့ဘၣ်, ပကလဲၤဒုးတၢ်ဒီး နိးဃၣ်ဒီးထံဆၢကီၢ်ဆၢလၢတၢ်သိၣ်တၢ်သီ, ပကလဲၤမၤသ့နၢ်ဒီး ဘျးဃာ်လိာ်သးဒီး ကၠီၣ်တဲၣ်ဒီးကီၢ်သူလ့ၤကီၢ်ပယီၤတၢ်သိၣ်တၢ်သီ, အိၣ်တမံၤလၢ ပဘၣ်သးဟ့ၣ်က့ၤတၢ်မ့ၢ်တၢ်တီဒီးနီၢ်မုၢ်နီၢ်အဂ့ၢ်မး, လၢပှၤခိၣ်ပှၤနၢ်ဒီး สิทธิมนุษยชน န့ၣ် လဲၤစံၣ်ညီၣ်ပီၣ်တ့ၢ်က့ၤပယီၤထံး လိၣ်ဒိၣ်တဲတဲလီၤ. လဲၤစံၣ်ညီၣ်က့ၤအီၤလၢ ဘၣ်မၤဒ်လဲၣ်, ဘၣ်လိးက့ၤဒ်လဲၣ်, မၤဒ်လဲၣ်လၢအန့ၢ်ပှၤကမုာ်သး, မၤဒ်လဲၣ်လၢပှၤကညီကမုာ်သး, အန့ၣ်ပတီၣ်ထီၣ်လံ. ခံမံၤတမံၤ ပဆဲးကျိးတီၣ်ထီၣ်ဒီးလၢဘၣ်ဃးဒီး ဖိမုၣ်အဂ့ၢ်ဒီး လၢဖိမုၣ်အဂ့ၢ်န့ၣ် ပှၤကိးဒၣ် สิทธิสตรี ဖိမုၣ်အခွဲးအယာ် အ สิทธิสตรี န့ၣ် ယဆိကမိၣ်လၢ ဖိမုၣ်ဟီၣ်ခိၣ်လၢဃံဒီဘ့ၣ်အမူဒါန့ၣ် ဃဲဃဲဒီးဖိမုၣ်လၢ ပှၤကညီဖိမုၣ်အမူဒါလီၤ. လၢတၢ်န့ၣ်အဃိ ပဝဲပကဲဖိခွါ ပမူကဒါလၢဖိခွါဒီး ပဘၣ်ရိဃာ်ဖိမုၣ်ဒီး တုၤလၢနမၤပှၤကၢ်အံၤဘျီဒီး တဘၣ်နီၤ, အန့ၣ်တၢနီၤ, ခံမံၤမံၤနီၤ, လၢတၢ်န့ၣ်အဃိဒီး ယဟဲဆီၣ်ထီၣ်ခံဘ့ၣ်ဒီးနီၤ, အဝဲတဘ့ၣ်န့ၣ်မ့ၢ်ဝဲဒၣ် KNU Council Group အတၢ် လၢတီၣ်ထီၣ်ဝဲဒၣ်ဒီးပစၢၤ အတၢ်အိၣ်တဘျုးထံၣ်က့, ဒီးဖီမံၤလၢတၢ်ဒၢပတၢ်ခဲလၢာ်လီၤနီၤ, ပယီၤဒီးကဘၣ်ဟးထီၣ်လၢပှၤကညီအကီၢ်ဆၣ်ပူၤ, ပယီၤမ့ၢ်အိၣ်န့ၣ် ပှၤကညီဘၣ်ပျံၤဘၣ်ဖုးန့ၣ် တၢ်ဃူတၢ်ဖိးတၢ်မုာ်တၢ်ခုၣ်တအိၣ်နီတခီၣ်ဘၣ်န့ၣ်, လၢတၢ်န့ၣ်အဃိဒီး ပဝဲဒၣ်ပပှၤကလုာ်ကညီဒီး ပမ့ၢ်ဃူနီၤဒီပုၢ်ဝဲၢ်, ပတဃူဘၣ်န့ၣ် ပလီၤဂာ်ထွံၣ်ဒုးလီၤ, ပမ့ၢ်ဃူန့ၣ်န့ၣ် နကွၢ်သ့လီၤနီၤ, ပမ့ၢ်စှၤနာ်က့ ပကစှၤဒ်သိးခ့ယုၢ်ကျီကျဲ ပမ့ၢ်အါပအါလီၤဂာ်တၢ်ဃံသးဒၣ်ဘျုးတအိၣ်ဘၣ်. လၢတၢ်န့ၣ်အဃိန့ၣ် အိၣ်ကီၢ်တဘ့ၣ်ကဘ့ၣ်ရၤသး 36 ကီၢ်ဒီး ကတီၤသး ဖးဆူၣ်သး, ခံမံၤမံၤ ယဘၣ်သးတဲက့ၤလၢယပုၢ်ယဝဲၢ်လၢကီၢ်သူလ့ၤနီၤ, ယမိၢ်ယပၢ်လၢအလဲၤဆဲးလီၤ NCA လၢန့ၣ် ဆဲးထူဝံၤပှၤလၢတၢ်မဲာ်ညါန့ၣ်, ပမိၢ်ပပၢ်လၢအမၤ NCA ကၢ်ထီၣ်လၢပမူတူပူကွဲထူဝ့လၢန့ၣ် နလဲၤလၢမဲာ်ညါ ဆဲးထူဝံၤပှၤလၢဝ့ၢ်ဖးဒိၣ်ပူၤန့ၣ်, မၤ NCA ဒီးဘၣ်လီၤနမၤပှၤကၢ်အံၤန့ၣ်, အဃိယဘၣ်သးတဲဒီးဖုကၠီနံၤမ့ၢ်ဂ့ၤ, ဖုနၢဒါမ့ၢ်ဂ့ၤ, ဖုဘီကၠီမ့ၢ်ဂ့ၤ, ပှၤမၤပှၤကၢ်အံၤဒီး နဘၣ်ကတီၤသးကဲလီၤ ပသုးခိၣ်သုးနၢ်ဧၢနီၤ, တကးဒၣ်ပှၤလၢကီၢ်ချၢကီၢ်ပူၤကီၢ်ကၠီၣ်တဲၣ် ပဝဲဒၣ်ပှၤဂီၢ်မုၢ်ဒီး မၤထံၣ် ထံၣ်ညါအံၤဒီး ဖီခွါန့ၣ် ဒ်ချံပှဲၤခံပူၤဒီး သံတဘျီကိးဂၤလီၤနီၤ, ပဝဲဒၣ်ပအိၣ်လၢကၠီၣ်တဲၣ်ကီၢ်ဒီး ပဘၣ်သး ထံၣ်ပပှၤကလုာ် ထံၣ်က့ၤပကီၢ်သူလ့ၤ, ထံၣ်က့ၤပပှၤကညီအိၣ်ဒီးတၢ်သဘျ့, အိၣ်ဒီးတၢ်မံမုာ်အီၣ်ဝံၤ, ဖိမုၣ်ဖိခွါအိၣ်ဒီးတၢ်မံမီၢ်, အိၣ်ဒီးတၢ်မုၢ်လၢ်, တၢ်ကဖးယိၣ်, တၢ်ယူးယီၣ်ဖးကဲၤအီၤ ကအိၣ်ထီၣ်, တၢ်ကျါန့ၣ်မ့ၢ်ပှဲၤထီၣ်ဘျီဒီး ပဝဲဒၣ်ကီၢ်ကၠီၣ်တဲၣ် KTG အမူဒါဒီး ပမ့ၢ်ကိးယၤဒီး bye bye တဲန့ၣ်မ့ၢ်နီၤ, မူဒါဝံၤလံမ့ၢ်နီၤ. ကဲ အဝဲန့ၣ် မ့ၢ်ဝဲဒၣ်ပသရၣ်ဒိၣ်လွဲဖီ, အဝဲဒၣ်မ့ၢ်ပှၤတဂၤ လၢဂုာ်ကျဲးစၢးသပှၢ်ပှၢ်ဒ်သိးဒီးယတဲမုၢ်ကီၢ် အတၢ်ကတိၤပာ်ဖျါဘၣ်ဃးဒီး တၢ်လဲၤတဂီၤညါအံၤအဂ့ၢ်အကျိၤ, ဒီးလၢန့ၣ်တကပၤဃီန့ၣ် ပှၤတူၢ်လိာ် ကဲထီၣ်တူၢ်လိာ်ပတၢ်ပရၢဂ့ၤဂ့ၤဘၣ်ဘၣ်လီၤနီၤ. အခီၣ်ထံးန့ၣ် တအဲၣ်ဂ့ၤဒိၣ်ဒိၣ်ဘၣ်ဒၣ်နၤ, ခီၣ်ထံးန့ၣ် တဲဝဲဒၣ်လၢကမၢလၢ ယိၤတဂၤ ဟဲထီၣ်မၤန့ၣ် ပလ့ၣ်မး, ပတဲနမ့ၢ်မၢယိၤဟဲဒုး ပတဆၢဒံးဘၣ်တနံၤညါအံၤ, ပတဆၢဒံးဘၣ်, ဒီးထဲဘၣ် ပမ့ၢ်ဟ့ၣ်ပဘၣ်သးဟ့ၣ်လၢကီၤလၤစုလီၤ, အပှၤကွၢ်ထွဲတၢ်မး, ကသ့ၣ်ညါက့ၤဘၣ် ပှၤကိးဝဲဒၣ်လဲၣ် ပှၤကွၢ်ထွဲတၢ်ဂၤန့ၣ်မး, အဝဲတဲဒၣ်လၢကမၢလၢကၠီၣ်တဲၣ်ဟဲထီၣ်လီၤ, ယတဲမ့ၢ်မၢကၠီၣ်တဲၣ်ဒီးယတဆၢဒံးဘၣ်, မ့ၢ်ဒီးယကရၤလီၤတၢ်ကစီၣ်လၢ ပဝဲဒၣ်ပဟဲဆၢရံ ပတီၣ်ထီၣ် ဖီနီၢ်မုၢ်နီၢ်အဂ့ၢ်လံ, အမဲရကၤအရူၢ်တတူၢ်လိာ်ပတၢ်ဘၣ်, အဝဲတဲဒၣ် မ့ၢ်ကန့ၣ်ခီန့ၣ် ယကတဲဘၣ်ကီၤလၤဟဲထီၣ်မၤန့ၣ်လီၤ တဲဝဲဒၣ်, ရၤလီၤအံၤပှၤကန့ၣ်တဂ့ၤ တဲမ့ၢ်ရၤကန့ၣ်န့ၣ် ကကဲတၢ်လၢ တၢ်ဖးလဲၢ်ဖးထီတဂ့ၤဘၣ်, တဲပတဲ မ့ၢ်ကန့ၣ်မ့ၢ်ဟဲထီၣ်ကဒီး ပသးခုလီၤ တဲလီၤ, အဟဲထီၣ်ဒီး ပဟ့ၣ်လီၤန့ၣ် ပတဲအံၤဒီးတၢ်ဂ့ၢ်တၢ်ကျိၤဒ်န့ၣ် မ့ၢ်တုၤလၢ Donald Trump တုၤလၢ Europe တုၤလၢ Russia အမဲရကၤ အခဲတကးဒဲးဒီး တုၤလၢထံဒိၣ်ကီၢ်လဲၢ်မး ပတဲန့ၣ်န့ၣ် ဖဲမဝီတနံၤတၢ်မၤသး တၢ်မၤသး အခီပညီတိခိၣ်န့ၣ်ဒီးမၤသးဒ်သိးဒီးအဝဲကဆဲးက့ၣ်နၤ ဆဲးက့ၣ်တမ့ၢ်ဘၣ် တၢ်န့ၣ်တချုးဘၣ် ပတဲဂၢၢ်လၢမဟါလံကြၢးချုးကဲနီၤ တမ့ၢ်ဘၣ် တိခိၣ်န့ၣ် တဲကပျၢ်ဃီၤဝဲဒၣ်ယိၤတဂၤ လီၤ ယိၤတဂၤလီၤ ဟဲထီၣ်မၤန့ၣ် ဟဲထီၣ်ခံန့ၣ် တၢ်ပရၢသ့ၣ်တဖၣ်လၢပကဆှၢဃီၤ ဘၣ်ဆၣ်န့ၣ်လၢခံဘျီန့ၣ် အကစၢ်လၢအနီၢ်ကစၢ်ဒၣ်ဝဲ ဟဲထီၣ်ဟံးဝဲဒၣ်တၢ်ပရၢ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးဖဲမဝီတနံၤ လၢအမဲရကၤ မီၤသီအရူ ဖဲဝ့ၢ်ကံၢ်မဲ ပဝဲဒၣ် KTG ကရၢသ့ၣ်တဖၣ် ပပာ်ဖှိၣ်ထီၣ်ပသး ပလီၢ်ရၣ် ပပာ်ဖှိၣ်ထီၣ်သးကဒ်ဒ်နၤ ပလဲၤအါတန့ၢ်ဒီး မ့ၢ်ဝဲ ပတီၣ်ထီၣ်သးပကတဲ ပကလဲၤ တကထိ တကထိန့ၢ်ဘၣ် တဲဝဲဒၣ် ဘၣ်ဟဲစှၤစှၤလီၤ တကဲပတဲမ့ၢ်ဘၣ်ဃီ ပဟဲ 500 န့ၢ်ဘၣ် တဲဝဲဒၣ် ဟဲမ့ၢ်ဃီနမၢပဟဲပှဲၤဂၤလီၤ အါန့ၢ် 500 တန့ၢ်ဘၣ် တဲ ကၠီၣ်တဲၣ်အိၣ်ဒီးပှၤကိးဝဲဒၣ် curfew ဘၣ်ဃး တဲလဲၣ် พ.ร.ก. ฉุกเฉิน တၢ်ဆါ COVID-19 န့ၣ်မး လၢတၢ်န့ၣ်အဃိပတဲမ့ၢ်ပှဲၤဂၤလီၤ တဲဒၣ် အါန့ၢ် 500 ဘၣ် လၢတၢ်န့ၣ်အဃိပမၤဒ်န့ၣ်နီၤ အဝဲဒၣ်စိပှၤန့ၣ် တဲပှၤန့ၣ် ပမၤန့ၣ်မး အဃိသတးဒီးအဝဲန့ၣ်ဒီး ဘၣ်သးဟဲအါနာ်က့ ဟဲတသ့ ဟဲတသ့ လဲၤန့ၢ် 500 လီၤ 500 လီၤ ကျ့ ကျ့အါန့ၢ် 500 တန့ၢ်ဘၣ် တဲဒၣ် မ့ၢ်အါန့ၢ် 500 န့ၣ် တၢ်သိၣ်တၢ်သီတပိာ်မံၤနၤသးဘၣ် ပတဲပတဘၣ်သးမၤကမၣ်တၢ်သိၣ်တၢ်သီဘၣ်မး အဝဲန့ၣ်လီၤ အဝဲဒၣ် မ့ၢ်ဝဲဒၣ်ထံကီၢ်အတၢ်သိၣ်တၢ်သီ အတၢ်နဲၣ်လီၤ အတၢ်တြီဘၣ်ဃးဒီးတၢ်ဆူးတၢ်ဆါ COVID-19 အဆၢကတီၢ်ခါ နပာ်ဖှိၣ်ထီၣ်သးအါန့ၢ် 500 တန့ၢ်ဘၣ်. အဃိသတးဒီးတနီၤနီၤန့ၣ် ကနံၤဘၣ်ဖးလဲပှၤ န KTG အိၣ်ပှဲၤန့ၣ်လၢ တမ့ၢ်ဘၣ် ပသရၣ်ဒိၣ်ပာ်ဖျါထီၣ်ဝဲဒၣ်လံ. ပဘၣ်သးဟဲလၢအကထိ ဘၣ်ဆၣ်ဒီးပဟဲတန့ၢ်ဘၣ်. အခွဲးအယာ်န့ၢ်ထဲ 500 လီၤ. မ့ၢ်လီၤနံၤ မ့ၢ်လီၤနံၤဘၣ်ဆၣ်နာ်က့ဒီး အဝဲအံၤမ့ၢ်တၢ်မ့ၢ်တၢ်တီနီၤ လၢတၢ်ဆူးတၢ်ဆါ ဒီးထံကီၢ်အတၢ်သိၣ်တၢ်သီ မၤဃံးဝဲဒၣ်အဆၢကတီၢ်ခါ ကဲသရၣ်လၢအလီၤတိၢ်လီၤဆီအိၣ်တမံၤမံၤဒံးဧါ လၢနအဲၣ်ဒိးကတိၤက့ၤလၢခံ ယဘၣ်စးစံးဘျုးက့ၤနီၤ စးထီၣ်လၢတၢ်ဂၤဟုၣ် KTG ပှၤပၢၤလီၢ်ဆ့ၣ်နီၤ ဒီးကမ့ၢ်တ့ၢ် KTG ကိးဂၤဒဲး ဒီးဒ်ပှၤဟ့ၣ်တၢ်ကစီၣ်ကိးဂၤဒဲးနီၤ လီၤဆီဒၣ်ယၤဒိၣ်မး န့ၣ် ကစံးကွၢ်ပာ်ဒီးကရၤပှၤ လၢပပှၤကလုာ်ကညီ 36 ကီၢ်ဒီး ကသ့ၣ်ညါက့ၤနီၢ်မုၢ်နီၢ်ဂ့ၤ ဒီးလၢ KTG တီၣ်ဒၣ်ထံဒိၣ်ကီၢ်လဲၢ်ဒီး ထံဒိၣ်ကီၢ်လဲၢ်ကစံၣ်ညီၣ်ကမံၤကမီၤက့ၤ ပယီၤ မ့ၢ်ကီၢ်န့ၣ်ပတဲအီၤလံ ဖိ စုပှၤကညီ ပယီၤသုးခံဂၤန့ၣ် နဘၣ်က့ၤစံၣ်ညီၣ်ပှၤလၢ ပှၤကညီကီၢ်စဲၣ်လီၤ. ကီၢ်စဲၣ် တၢ်ဂ့ၢ်ကဲထီၣ်သးလၢကညီ ကန့ၣ်န့ၣ် အဖီၣ်ဝဲန့ၣ်လံ. တဲဝဲကစံၣ်ညီၣ်လၢပယီၤကီၢ်, ကတဲနမ့ၢ်စံၣ်ညီၣ်လၢပယီၤကီၢ်န့ၣ် ပှၤကညီ 36 ကီၢ်န့ၣ် တဘၣ်တၢ်မိၣ်ဘၣ်. တၢ်ခုၣ်ထီၣ်လၢပကီၢ်ဒီး ဟဲဆီၣ်ပှၤလၢပကီၢ်လီၤန့ၣ်မး. တၢ်ဘျုးက့ၤဒီပုၢ်ဝဲၢ်ကိးဂၤန့ၣ်, တၢ်ဘျုးလၢနၤကျဲလဲၣ်နၤ. အဝဲအံၤမ့ၢ်ဝဲဒၣ်ပသရၣ်ဒိၣ်လွဲဖီ အတၢ်ပာ်ဖျါထီၣ်က့ၤဝဲဒၣ်လၢမုၢ်တနံၤညါအံၤ ဘၣ်ဃးဒီးတၢ်လဲၤဖဲမဟါအဂ့ၢ်အကျိၤန့ၣ်လီၤ. တနံၤညါအံၤ ပစံးဘျုးဘၣ်ပသရၣ်ဒိၣ်မး လၢအဝဲဒၣ်မၤလၢတၢ်ဆၢကတီၢ် တၢ်ဘျုးလီၤ. တၢ်ဘျုးလီၤ. ပကမၤကတၢၢ်က့ၤပတၢ်ကမူထဲအံၤလီၤ.